နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ခဲခါအံၤလၢယိၤကီၢ်န့ၣ်ဒီး မုၢ်နၤခီအနၣ်ရံၣ် 10 56 ပနံးလံ, တကၠိဖိကတုၤလၢ 11 နၣ်ရံၣ်လီၤ, မုၢ်နၤယီၤလံနီၤ. ဘၣ်ဆၣ်သနာ်က့ဒီးန့ၣ်ဒီး တနံၤညါအံၤဘၣ်ဃးဒီးတၢ်ဟူးတၢ်ဂဲၤလၢ သုးက့ဃု လၢပကညီသုးပာ်ဖှိၣ်သ့ၣ်တဖၣ် အတၢ်ဟူးတၢ်ဂဲၤန့ၣ် ယလူၤဆ့ၣ်ကွၢ် ယိၤအတၢ်ကစီၣ်တကွဲးလီၤဝဲဒၣ်နီတခါဘၣ်နီၤ, အိၣ်ဝဲဒၣ်တၢ်တခါအံၤလီၤ လၢယကဟံးန့ၢ်ယကတဲပၠးဂုာ်တံၤသကိးအံၤန့ၣ်, ဒီးတၢ်ကစီၣ်တခါန့ၣ်ဒီး ကွဲးလီၤဃာ်ဝဲဒၣ်လၢ Thai PBS North အဝဲကွဲးလီၤဝဲဒၣ်တၢ်အိၣ်သးတနံၤညါအံၤန့ၣ် တၢ်ဂ့ၢ်သၢကျိၤလီၤ. သၢကျိၤတလဲၤလဲၤလီၤ ကွဲးဝဲဒၣ်တထီဘၣ်. အဃိသတးဒီးန့ၣ်ဒီး ဒ်သိးဒီး ကွဲးလီၤဃာ်ဝဲဒၣ်သၢကျိၤအသိးန့ၣ် ယကတဲဂုာ်တံၤသကိးသၢကျိၤန့ၣ်လီၤ. ဘၣ်မနုၤအဃိသတးလဲၣ် တၢ်အိၣ်သးတၢ်ဟူးတၢ်ဂဲၤမၤသးဒ်လဲၣ်ခီန့ၣ်ဒီး ခီဖျိလၢယိၤတၢ်ကစီၣ်တကွဲးလီၤဝဲဒၣ်ဘၣ်အဃိ ယဲဒၣ်သနာ်က့ယတသ့ၣ်ညါတၢ်အိၣ်သးစ့ၢ်ကီးဘၣ်. ယတဆဲးကျိးသံကွၢ်သံဒီးခိၣ်နၢ်သ့ၣ်တဖၣ်နီတဂၤစ့ၢ်ကီးဘၣ်. ဒီးတၢ်ကစီၣ်တခါအံၤန့ၣ်ဒီး Thai PBS North ကွဲးလီၤဝဲဒၣ်အခိၣ်တီဒ်အံၤ တဲဝဲဒၣ်လၢ ส่งเครื่องบินทิ้งระเบิด กะเหรี่ยงเดินหน้ายึดค่ายทีตาแล ပယီၤသုးန့ၣ် တဲဝဲဒၣ်လၢဆှၢဃီၤဝဲဒၣ် အကဘီယူၤဟဲတၢၤလီၤဝဲဒၣ်မ့ၣ်ပိၢ် ဝးဝးဝဲဒၣ်အသုးကလၢၤအခိၣ်အဃၢၤ မ့မ့ၢ်လၢကညီသုးသ့ၣ်တဖၣ်န့ၣ်ဒုး အသုဝဲသ့ၣ်တဖၣ်အိၣ်ဒီးတၢ်တိာ်ပာ်ကျၢၤမုဆူ လၢကမၤန့ၢ်ကွံာ်ဝဲ ပယီၤအသုးကလၢၤ ယိၤကိးဝဲဒၣ်လၢထံတၢ်လဲၣ်ထံသၢလဲၣ် ဘၣ်ဆၣ်သနာ်က့ဒီးန့ၣ်ဒီး ပသ့ၣ်ညါလၢအဝဲန့ၣ်မ့ၢ်ဝဲဒၣ်ဝီၤလ့ၤ ပယီၤအသုးကလၢၤဖးဒိၣ်တဖျၢၣ်န့ၣ်လီၤ. ကညီသုးကဘှီဝဲဒၣ်တုၤအန့ၣ်တစုန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 7 7 2025 ဖဲတၢ်တနံၤညါအံၤန့ၣ်လီၤ. အဝဲကွဲးဝဲဒၣ်လၢယိၤကျိာ် ဒ်သိးယတဲန့ၣ်လီၤ သၢကျိၤဖိလီၤ. တဲဝဲ สถานการณ์สู้รบใกล้ชายแดนไทยเมียนมายังตึงเครียด တဲဝဲဒၣ်လၢတၢ်ဒုးတၢ်ယၤ လၢအကဲထီၣ်ဝဲဒၣ်သးလၢထံဆၢကီၢ်ဆၢလၢယိၤဒီးပယီၤအကီၢ်ဆၢန့ၣ် တၢ်အိၣ်သးသ့ၣ်တဖၣ်ဖ့ၣ်ဆၢအသး တဲဝဲ ဖ့ၣ်ဆၢအသး ဆူၣ်ထီၣ်ဝဲ ဝံၤဘျီန့ၣ် တဲဝဲဒၣ် ทหารเมียนมาใช้เครื่องบิน Y-12 ทิ้งระเบิดรอบค่ายทีตาแลหกรอบ ပယီၤသုးန့ၣ် သူဝဲဒၣ်ကဘီယူၤ Y-12 ဟဲတၢၤလီၤဝဲဒၣ်မ့ၣ်ပိၢ် ဝးဝးဝဲဒၣ်ဝီၤလ့ၤ ပယီၤသုးကလၢၤဖးဒိၣ်တဖျၢၣ်အံၤအကပိာ်ကပၤခဲလၢာ်န့ၣ် ဃုဘျီ တဲဝဲဒၣ် တဘျီပှဲၤဖျၢၣ်လဲၣ်ဒုးတဲတဘၣ်ဘၣ် ဟဲတၢၤလီၤကဒီးဝဲဒၣ်ဖဲတၢ်တနံၤညါအံၤ ဃုဘျီန့ၣ်လီၤ. အတၢ်ပညိၣ်န့ၣ် တဲဝဲဒၣ် หวังป้องกันฝ่ายกะเหรี่ยงที่พยายามยึดฐาน အသုးဝဲသ့ၣ်တဖၣ်တၢၤလီၤဝဲဒၣ်မ့ၣ်ပိၢ်န့ၣ်ဒီး ဘၣ်ယိၣ်ဝဲဒၣ်လၢကညီသုးသ့ၣ်တဖၣ် ကမၤန့ၢ်ကွံာ် အသုးကလၢၤအဃိသတးဒီး ဒွးဝဲဒၣ်ပကညီသုးသ့ၣ်တဖၣ်န့ၣ်ဒုး ကအိၣ်ဝးဝးဝဲဒၣ်သုးကလၢၤဃၢၤအဃိသတးဒီး ကၢလီၤဝဲဒၣ်မ့ၣ်ပိၢ် ဒွးဝဲဒၣ်လၢကဘၣ်ဝဲဒၣ်ကညီသုးလၢအအိၣ်ဝးဝးသုးကလၢၤသ့ၣ်တဖၣ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ် หลังฝ่ายกะเหรี่ยงควบคุมพื้นที่โดยรอบได้แล้ว ဟဲသးခီဖျိလၢတဲဝဲဒၣ်ကညီသုးပာ်ဖှိၣ်သ့ၣ်တဖၣ်န့ၣ် ကဝီၤတံၢ်ဃာ်ဝဲ ပယီၤသုးကလၢၤတဖျၢၣ်အံၤန့ၢ်ဝးလၢာ်လံ. ယဆိကမိၣ်သးပယီၤန့ၣ် ကသ့ၣ်ညါဝဲဒၣ်လၢကညီသုးပာ်ဖှိၣ်သ့ၣ်တဖၣ်န့ၣ်ဒီး ကဝီၤတံၢ်ဃာ်တၢ်န့ၢ်လံအဃိန့ၣ် ဟဲကၢလီၤဝဲဒၣ်မ့ၣ်ပိၢ်ဒ်သိးဒီးကညီသုးသ့ၣ်တဖၣ်ကဂုၤက့ၤအလီၢ်ခံကကန့ၣ်အသိး ဝံၤဘျီန့ၣ်ဒီး တဲဝဲဒၣ်မ့မ့ၢ်တၢ်အိၣ်သးလၢပှၤလၢဟဲစံၣ်တၢ်ဒုးသ့ၣ်တဖၣ်န့ၣ်ဒီး ကွဲးက့ၤဝဲဒၣ်လၢအကတၢၢ်တဲဝဲဒၣ် ผู้หนีภัยชาวเมียนมาล่าสุดอยู่ในเขตไทย 408 คน รัฐไทยตั้งพื้นที่ปลอดภัยสองจุด ကွဲးဝဲဒၣ်တုၤဖဲန့ၣ်လီၤ. တဲဝဲမ့မ့ၢ်လၢပှၤစံၣ်တၢ်ဒုးလၢအဟဲခီဃီၤဝဲဒၣ်လၢယိၤကီၢ်န့ၣ် ခဲခါအံၤပှၤနီၣ်ဂံၢ်အိၣ်ဝဲဒၣ် 408 ဂၤ မ့မ့ၢ်လၢယိၤတကပၤန့ၣ်ဒီး တဲဝဲဒၣ် ကတဲာ်ကတီၤန့ၢ်ဝဲဒၣ်ပှၤ 408 ဂၤအံၤ အတၢ်အိၣ်တၢ်ဆိးအလီၢ်လၢတၢ်လီၢ်ခံတီၤန့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ဟူးတၢ်ဂဲၤဖုၣ်ဖုၣ်ကိာ်ဖိ လၢ Thai PBS North ကွဲးဖျါထီၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒုး တဝံၤဒံးဘၣ် တၢ်ဒုး ဖဲန့ၣ်န့ၣ် တဝံၤဒံးဘၣ် မ့မ့ၢ်တၢ်အိၣ်သးမၤသးဒ်လဲၣ်ခီန့ၣ်ဒီး အနီၢ်ကီၢ်ခိၣ်နၢ်န့ၣ်ဒုးသ့ၣ်ညါတဂၤခံဂၤက့ၤနၤ ယမ့ၢ်သံကွၢ်ဒီး ယဘၣ်ယိၣ်လၢကကဲထီၣ်တၢ်တံာ်တာ်ဘျးကဲးလၢအသုဝဲသ့ၣ်တဖၣ်အဂီၢ်က့ၤ ဘၣ်မနုၤအဃိသတးလဲၣ် ဘၣ်ဘျီန့ၣ်ဒီး တၢ်အိၣ်သးလၢတၢ်မဲာ်ညါန့ၣ် အသုဝဲသ့ၣ်တဖၣ်တဲပှၤတသ့က့ၤဘၣ် အဃိသတးဒီးန့ၣ်ဒီး ယတဘၣ်တၢ်မၤတံာ်တာ်အသုဝဲသ့ၣ်တဖၣ်က့ၤဘၣ် အဃိန့ၣ်ဒီး ယအိၣ်ခိးကွၢ်လၢယိၤတၢ်ကစီၣ်မ့ၢ်ဖိးလီၤဝဲဒၣ် တစဲးဧါ တမှဲးဧါ တကျိၤဧါ ခံကျိၤဧါ သၢကျိၤဧါ ယမ့ၢ်ထံၣ်န့ၣ်ဒီး ယဒုးသ့ၣ်ညါ တံၤဖိကီၢ်ဖိသ့ၣ်တဖၣ် ကွ့ၢ်ကွ့ၢ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး ဒုးသ့ၣ်ညါပဝဲဒၣ်သ့ၣ်တဖၣ်လၢ တၢ်ဒုးတၢ်ယၤတဝံၤဒံးဘၣ်, ခီဖျိလၢတၢ်ဒုးတၢ်ယၤတဝံၤဒံးဘၣ်န့ၣ်ဒီး ပသိၣ်ဒူသ့ၣ်တဖၣ်ကဘၣ်မၤဒံးဝဲဒၣ်အမူအဒါန့ၣ်လီၤ. တၢ်ကစီၣ်မ့ၢ်တဟးထီၣ်ဘးဘၣ်ဆၣ်နာ်က့ ပသ့ၣ်ညါလၢတၢ်ဟူးတၢ်ဂဲၤသ့ၣ်တဖၣ်အိၣ်ဝဲဒၣ်ဒံးဒၣ်တၢ်န့ၣ်လီၤ. ပဆၢဂ့ၤဆၢဝါပသုးမုၢ်ဒိၣ်သ့ၣ်တဖၣ် သုးပာ်ဖှိၣ်သ့ၣ်တဖၣ်လၢအသုဝဲသ့ၣ်တဖၣ် ကမၤန့ၢ်ကွံာ်ဝဲဒၣ်သုးကလၢၤတဖျၢၣ်အံၤလၢအဆိအချ့တက့ၢ်. အဝဲအံၤမ့ၢ်ဝဲဒၣ် Thai PBS North န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.